18 ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်ဘၣ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်န့ၣ်လီၤ. ပဃ့တၢ်ဆိၣ်ဂ့ၤမီကိၢ် ပၢ်လၢမူခိၣ် စံးဘျုးက့ၤနၤဒိၣ်မးလၢတဝီအံၤ ပကမၤလိသကိးနကလုၢ်ကထါ လံာ်ယိၤဟၣ်အဆၢဒိၣ် 3 အဆၢဖိ 18 လၢအဘၣ်ဃးဒီးတၢ်စံၣ်ညီၣ်အံၤလီၤ. တၢ်ကတိၤတဘီလၢ်လၢ် ကမ့ၢ်ဒၣ်ဝဲတၢ်ကတိၤလၢအဟဲလၢနၤ ဒ်သိးသုတကဲထီၣ်တၢ်ဆှၢကမၣ်ယွၤအပှၤဂီၢ်မုၢ်တဂ့ၤအဂီၢ် မၤစၢၤဘၣ်ယၤစ့ၢ်ကီးန့ၣ်တက့ၢ်. မ့မ့ၢ်တၢ်အကမၣ်ဒီး ဒ်သိးယကသူၣ်ပ့ၤနီၣ်သးပ့ၤနီၣ်ဒီးသုတတဲဘၣ်အီၤတဂ့ၤ တြီတြာ်ဘၣ်ယၤတက့ၢ်. တၢ်ခဲလၢာ်ယၤအးလီၤလၢနၤလီၤ. နတၢ်မၤအံၤယမၤအီၤတသ့ဘၣ်. နတၢ်မၤအံၤဝံသးစူၤဟဲနုာ်ပၢပၢၢ်ဒီးမၤတၢ်လၢယပူၤတက့ၢ်. မ့ၢ်တၢ်ကွဲမုာ်ဃ့တၢ်ခဲလၢာ်ဒီး အးလီၤသးသမူကိးဖျၢၣ်ဒဲးဒီး အးလီၤတၢ်ဆၢကတီၢ်တၢ်ခွဲးတၢ်ယာ်ဒီး အးလီၤတၢ်မၤလိကစၢ်အကလုၢ်ကထါလၢမုၢ်ဂီၤနၣ်ရံၣ်အံၤ ခီဖျိနဖိခွါယ့ၣ်ၡူးခရံာ်သးဘိတဂၤဃီအမံၤလီၤ. မူဝဲလီၤထူလီၤယိာ်တၢ်ဘၣ်တ့ခဲလၢာ်ကစၢ်ပပၢ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးလီၤ. ဒ်ပဖးဒံးလံာ်စီဆှံ ထဲတဆၢဖိလၢပကမၤလိအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ်, ပှၤလၢအစူၢ်က့ၤနာ်က့ၤအီၤစံးတၢ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လၢခရံာ်အိၣ်ဖျဲၣ်အလါ လၢတနံၤဘၣ်တနံၤလၢပတဲခရံာ်အိၣ်ဖျဲၣ်န့ၣ်လီၤ. တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤဘၣ်န့ၣ် ကဘၣ်တၢ်စံၣ်ညီၣ်လီၤ. ဘၣ်ဆၣ်ပဟးဒီးပနၢ်ဟူ ပှၤလၢအတစူၢ်က့ၤနာ်က့ၤခရံာ်သ့ၣ်တဖၣ်တဲဝဲဒၣ် ကစၢ်ယွၤန့ၣ် မ့ၢ်စံၣ်ညီၣ်ပှၤန့ၣ် မ့ၢ်ဝဲဒၣ်ကစၢ်, တမ့ၢ်ဝဲဒၣ်ကစၢ်ယွၤလၢအအိၣ်ဒီးတၢ်အဲၣ်တၢ်ကွံဘၣ်. အဃိသတးဒီးယွၤန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံအဃိန့ၣ် တစံၣ်ညီၣ်ပှၤဘၣ်. ယွၤန့ၣ် ကွၢ်ပှၤ, ပမၤတၢ်မနုၤမနုၤအံၤပျၢ်ပှၤ, ဒီးတနီၤနီၤစံးစ့ၢ်ကီးဝဲဒၣ်လၢ ပဝဲသ့ၣ်ပတစူၢ်က့ၤနာ်က့ၤခရံာ်နာ်က့ ပဘၣ်လူၤဘၣ်ဆိၣ်ဂ့ၤဒိၣ်န့ၢ်ဒံးပှၤခရံာ်ဖိ တလိၣ်လၢ ပဘၣ်စူၢ်က့ၤနာ်က့ၤခရံာ်ဘၣ်. အဃိလီၤဆီဒၣ်တနံၤညါအံၤ တၢ်ကစီၣ်လၢ ယကဟ့ၣ်ခီဟ့ၣ်နီၤအံၤန့ၣ် ကမ့ၢ်ဝဲဒၣ် ဒီပုၢ်ဝဲၢ်လၢယွၤအဲၣ်အီၤလၢအတစူၢ်က့ၤနာ်က့ၤဒံးခရံာ်သ့ၣ်တဖၣ်အဂီၢ်လီၤမ့ၢ်နီၤ. တုၤခရံာ်အိၣ်ဖျဲၣ်ပနၢ်ဟူတၢ်ကစီၣ်တဘျီလၢ်လၢ်န့ၣ် ပှၤလၢအတတူၢ်လိာ်ခရံာ်အဂီၢ် မ့ၢ်ဝဲဒၣ်တၢ်ဒိတကျိာ်အပဲတြီ, ဒီးမ့မ့ၢ်ပှၤလၢအတူၢ်လိာ်ခရံာ်သ့ၣ်တဖၣ်အဂီၢ်ဒီး သ့ဂံၢ်ထီၣ်ယွၤအတၢ်အဲၣ်အါန့ၢ်ဒိၣ်န့ၢ်ဒီး စံးဘျုးက့ၤယွၤအါထီၣ်လီၤ. အဃိသတးဒီး ပဝဲဒီပုၢ်ဝဲၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဒီး တဂီၤညါအံၤတလိၣ်ဘၣ်. မ့ၢ်ဝဲဒၣ်တၢ်ကစီၣ်လၢပသ့ၣ်ညါညီနုၢ်အီၤတခါလီၤ. ဘၣ်ဆၣ်မ့မ့ၢ် ဒီပုၢ်ဝဲၢ်လၢ ယွၤအဲၣ်အီၤ, တဘျီတဘျီ ယအဲၣ်ဒိးသူဒၣ်လၢယွၤအဲၣ်အီၤလီၤ. တဘျီတဘျီပလဲၤသူဘၣ်လၢဒီပုၢ်ဝဲၢ်လၢတၢ်အဲၣ်အီၤ, ဘၣ်ဆၣ်သပှၢ်ကတၢၢ်ပအဲၣ်အီၤတကဲဘၣ်. မ့ၢ်ဒၣ်ယွၤအဲၣ်အီၤလီၤ. ယွၤအဲၣ်အီၤကဲသပှၢ်ကတၢၢ်လီၤ. အဃိသတးဒီး ဒီပုၢ်ဝဲၢ်လၢယွၤအဲၣ်အီၤလၢအတစူၢ်က့ၤနာ်က့ၤဒံး ကစၢ်ယ့ၣ်ၡူးခရံာ်သ့ၣ်တဖၣ် မုၢ်ဂီၤနၣ်ရံၣ်အံၤ လိၣ်ဘၣ်စဲဃဲးကနၣ်ထံ ကစၢ်ယွၤအကလုၢ်ကထါဖိတတီၤနီၤ. ကစၢ်ယွၤအကလုၢ်ကထါန့ၣ် ခရံာ်အိၣ်ဖျဲၣ်တၢ်ကစီၣ်န့ၣ် မ့ၢ်ဒၣ်လၢပှၤကိးဂၤဒဲးအဂီၢ်လီၤ. တချုးလၢ ခရံာ်ဟဲအိၣ်ဖျဲၣ်ဒံးဘၣ်အခါန့ၣ် ပမ့ၢ်ကွၢ်လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် ဝံတဲပာ်စၢၤဝဲဒၣ် မုၢ်စံၣ်ညီၣ်နံၤကအိၣ်, ကစၢ်ယွၤအမုၢ်နံၤကအိၣ်, မုၢ်နံၤလီၤလးကအိၣ်, ကဘၣ်တၢ်စံၣ်ညီၣ်သ့ၣ်တဖၣ်န့ၣ် လၢဝံကိးဘ့ၣ်ဒဲးအပူၤန့ၣ် ပထံၣ်ဘၣ်လီၤ. မ်လၢတဆၢဒီးတဆၢန့ၣ်တဒ်သိးလိာ်အသးဘၣ်. ဘၣ်ဆၣ်သနာ်က့န့ၣ် ပာ်ဖျါဝဲဒၣ်လၢ မုၢ်တနံၤန့ၣ် ယွၤအတၢ်သးထီၣ် မုၢ်စံၣ်ညီၣ်နံၤကအိၣ်ဝဲဒၣ်လီၤ. ဘၣ်ဆၣ်တုၤအခဲအံၤ မုၢ်စံၣ်ညီၣ်နံၤဝဲအံၤတဘၣ်ပှၤဘၣ်မနုၤအဃိလဲၣ်. ခီဖျိလၢခရံာ်ဟဲလီၤဒီးအိၣ်ဖျဲၣ် ဒီးဒုးစၢၤန့ၢ်ပှၤအဆၢဖိလၢ တချုးမုၢ်စံၣ်ညီၣ်နံၤဒံးအခါန့ၣ် မ်ပကပီၢ်ယၢ်လီၤက့ၤပသးဒီးတူၢ်လိာ်အီၤတက့ၢ်. ဒီးဆၢကတီၢ်အခဲအံၤ ဒီပုၢ်ဝဲၢ်တနီၤနီၤလၢအတဲဝဲဒၣ် ပတနာ်ခရံာ်ဘၣ်ဆၣ် ပဘၣ်ဘျုးဘၣ်ဆိၣ်ဂ့ၤလီၤမးလဲၣ်, တၢ်တစံၣ်ညီၣ်ပှၤဘၣ်လဲၣ်န့ၣ် မ့ၢ်ဝဲဒၣ်စိၤဆၢကတီၢ်လၢ တၢ်ဘျုးတၢ်ဖှိၣ်အဆၢကတီၢ်ဖိတတီၤဖိဒံးလီၤ. တၢ်ဘျုးတၢ်ဖှိၣ်အဆၢကတီၢ်အဝဲအံၤမ့ၢ်လၢာ်န့ၣ် အလီၢ်ခံမုၢ်စံၣ်ညီၣ်နံၤကမၤအသးဒ်လဲၣ်န့ၣ် လံာ်စီဆှံပာ်ဖျါဃာ်ဝဲဒၣ် လ့ၤတုၤလ့ၤတီၤအဃိသတးဒီး မုၢ်ဂီၤနၣ်ရံၣ်ယအဲၣ်ဒိးတဲဘၣ်ဃးဒီးတၢ်စံၣ်ညီၣ်ဒီးတၢ်ဂ့ၢ်ဝဲန့ၣ်လီၤ. ဖဲစီၤယိၤဟၣ်သးပှၢ် စီၤယိၤဟၣ်ဘျၢလီၤဘၣ်လၢအန့ၣ် ဘၣ်တၢ်စၢဃာ်အီၤလၢကီၢ်ပးမုၢ်အခါန့ၣ် ထံၣ်ဝဲဒၣ်တၢ်ဘၣ်ဃးဒီးတၢ်အိၣ်ဖှိၣ်သ့ၣ်တဖၣ် ကဘၣ်ကွဲးန့ၢ်ဝဲဒၣ်လံာ် လၢပမ့ၢ်ဖးလၢလံာ်လီၣ်ဖျါ ဆၢဒိၣ် 2 ဆၢဖိ 3, 1, 2, 3 အပူၤန့ၣ် ပကသ့ၣ်ညါဝဲဒၣ် တၢ်ဂ့ၢ်ဝဲန့ၣ်လီၤတံၢ်လီၤဆဲးလီၤ. ဒီးတဘျီဃီ တၢ်ဒုးထံၣ်အီၤ တၢ်လၢအခဲအံၤ တၢ်ဘျုးတၢ်ဖှိၣ်အဆၢကတီၢ်ဝံၤတဘျီဃီန့ၣ် ဘၣ်တၢ်ကိးထီၣ်အီၤဆူမူခိၣ်, တၢ်ကလုၢ်တီၢ် တၢ်တဲအီၤဟဲထီၣ်, ယကဒုးနဲၣ်နၤ တၢ်လၢအကမၤအသးခါဆူညါသ့ၣ်တဖၣ်. အဃိသတးဒီး တၢ်ကိးထီၣ်အီၤလၢမူခိၣ်လၢဟဲထီၣ်အခီပညီန့ၣ် မုၢ်တနံၤန့ၣ် ခရံာ်ကဟဲလီၤဒီးစိာ်ထီၣ်က့ၤ ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်လီၤ. နမ့ၢ်တစူၢ်က့ၤနာ်က့ၤဘၣ်ခရံာ်ဒံးဘၣ်ဒီး အဝဲအတၢ်ဟဲဒီးစိာ်က့ၤနၤအမုၢ်နံၤအဆၢကတီၢ်မ့ၢ်တုၤန့ၣ် နကအိၣ်တ့ၢ်ဘၣ်ဖုးလၢဟီၣ်ခိၣ် မ့ၢ်တၢ်ဒုးပလီၢ်ကဒီးနၤလၢဆၢကတီၢ်နၣ်ရံၣ်ခဲအံၤအသီတဘျီလီၤ. ဒီးနမ့ၢ်အိၣ်တ့ၢ်ဘၣ်ဖုးလၢဟီၣ်ခိၣ်ဒီး တၢ်ကမၤအသးဒ်လဲၣ်, တၢ်ကမၤအသးဒ်လဲၣ်. ပထံၣ်ဘၣ်လီၤ. တၢ်ဒုးထံၣ်စီၤယိၤဟၣ်လၢမူခိၣ်, တဲဝဲဒၣ် မူခိၣ်အတြၢၤအိးထီၣ်အသး, တၢ်ထံၣ်လီၢ်ပစိာ် ပှၤဆ့ၣ်နီၤလၢလီၢ်ပစိာ်တဂၤ အဖီခိၣ်ဒီးအိၣ်, ဒီးတၢ်လီၤဆ့ၣ်နီၤအိၣ်စ့ၢ်ကီးလၢအကပၤ 24 ဖျၢၣ်, ဒီးပှၤသးပှၢ်သ့ၣ်တဖၣ်ဆ့ၣ်နီၤ, ဒီးတၢ်အသးလွံၢ်ဒု လၢအမဲာ်တဘ့ၣ်ဒီးတဘ့ၣ်တဒ်သိးလိာ်အသး, ဒီးယွၤအပှၤဂီၢ်မုၢ်အါဂၤ, ဒီးကလူးအါဂၤလၢအတၢ်စံးထီၣ်ပတြၢၤကစၢ်ယွၤ, ဒီးအဖိခွါခရံာ်သးဘိဒီးသးစီဆှံ, တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် တၢ်ဒုးထံၣ်စီၤယိၤဟၣ်လၢ အခီပညီ ပကဘၣ်နၢ်ပၢၢ်လၢမူခိၣ်အဘီအမုၢ်န့ၣ် အိၣ်ဝဲဒၣ်, ဒီးအိၣ်ဝဲဒၣ်ဒီးတၢ်ပၢတၢ်ပြး, အိၣ်ဝဲဒၣ်ဒီးလီၢ်ပစိာ်, ဒီးအိၣ်ဝဲဒၣ်ဒီးအတၢ်ကတဲာ်ကတီၤ လၢခါဆူညါသ့ၣ်တဖၣ်ခဲလၢာ်န့ၣ် ပထံၣ်အီၤဖျါရှဲရှဲလီၤ. ဒီးဖဲန့ၣ် တုၤပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်, ကစၢ်ခရံာ်ဟဲလီၤဒီးကိးက့ၤအီၤ, ကစၢ်ခရံာ်ဟဲလီၤစိာ်ထီၣ်က့ၤခရံာ်အတၢ်အိၣ်ဖှိၣ်လၢဟီၣ်ခိၣ်ဆူမူခိၣ်ဝံၤအလီၢ်ခံန့ၣ်, ပှၤလၢအကစံၣ်ညီၣ်တၢ် တၢ်စဲပနီၣ်အိၣ်ဝဲဒၣ်နွံမံၤလီၤ. တၢ်စဲပနီၣ်နွံမံၤန့ၣ် ပှၤလၢအကအိးထီၣ်အခွဲးအယာ်အိၣ်န့ၣ် မ့ၢ်ဒၣ်ထဲကစၢ်ခရံာ်တဂၤလီၤ. လၢဟီၣ်ခိၣ်ဒီးလၢမူခိၣ် ဟးဃုဝဲဒၣ် တထံၣ်ပှၤနီတဂၤလၢ ကမၤန့ၢ်တၢ်ခွဲးတၢ်ယာ်လၢ အိးထီၣ်ဝဲဒၣ်လံာ်တၢ်စဲပနီၣ်နွံမံၤဘၣ်. ပှၤဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီလၢ ပှၤအိးထီၣ်ဘၣ်လံာ်တၢ်စဲပနီၣ်ဃာ်နွံမံၤလၢတၢ်စံၣ်ညီၣ်နွံမံၤအဝဲအံၤန့ၣ် မ့ၢ်ဒၣ်ထဲကစၢ်ယ့ၣ်ၡူးခရံာ်လီၤ. ဖဲန့ၣ်န့ၣ်တဘၣ်တဲလၢ မုၢ်စံၣ်ညီၣ်န့ၣ်တအိၣ်လၢၤတဂ့ၤ. တနံၤညါအံၤ တၢ်ဟ့ၣ်ဂၢ်ပှၤကိးဂၤဒဲးတၢ်ပျဲလၢလၢပှဲၤပှဲၤဒ်သိး ပကတူၢ်လိာ်ဃာ်ခရံာ် ဒ်သိး အဝဲဟဲကိးက့ၤပှၤအဆၢကတီၢ်န့ၣ် ပကထူၣ်ဖျဲးကွံာ်လၢတၢ်ဒဲးဘး. ဘၣ်မနုၤ အဝဲတဲဝဲဒၣ် ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. အဝဲန့ၣ်န့ၣ် အတၢ်အၢၣ်လီၤန့ၣ် ကမၤလၢပှဲၤဝဲလီၤ. ဘၣ်ဆၣ်အခဲအံၤဒုး ဘူးဒီးနီၢ်ကဃါဃုာ်ဘၣ်စၢၤဒၣ်အသးလီၤ. မုၢ်တနံၤဒုး ဃါဃုာ်အသးတသ့လၢၤဘၣ်. ဒီးတုၤဘၣ်တၢ်ကိးထီၣ်က့ၤခရံာ်အတၢ်အိၣ်ဖှိၣ်လၢမူခိၣ်ဝံၤဒီး တၢ်စဲပနီၣ်တၢတဘီ ဘၣ်တၢ်အိးထီၣ်အခါန့ၣ် တၢ်ကထံၣ်ဝဲဒၣ် ကသ့ၣ်ဝါဖျါထီၣ်တဒု. ဖဲန့ၣ်န့ၣ် တၢ်ကမၤအသးအိၣ်ဝဲဒၣ်ယဲၢ်ခါ. တၢ်ကမၤအသးတၢတခါန့ၣ် ယရူၤၡလ့ၣ်န့ၣ် ကဘၣ်တၢ်ဘှီထီၣ်က့ၤတၢ်လွံၢ်ဟံၣ်လီၤ. ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်, ဘၣ်မနုၤအဃိပတဲတၢ်ဒ်အံၤသ့လဲၣ်. ပကထံၣ်ဘၣ်လၢလီၣ်ဖျါ 11 န့ၣ် တဲဝဲဒၣ် ဟံးထီၣ်နီၣ်ပိၢ်ဒီးလဲၤထိၣ် တဲဝဲဒၣ်စီၤယိၤဟၣ် အဃိန့ၣ် နကဘၣ်လဲၤထိၣ်တၢ်ဘီန့ၣ် အခီပညီ တၢ်လုၢ်ဟံၣ်ဝဲအံၤန့ၣ် အိၣ်ဝဲဒၣ်လံ. အဃိသတးဒီး နမ့ၢ်ထံၣ် ဝ့ၢ်ယရူၤၡလ့ၣ်ဘှီဒီးတၢ်လုၢ်ဟံၣ်လံ, ဒီးနမ့ၢ်တက့ၤဘၣ်ဒ်လၢတၢ်ဖီခိၣ်ဒီး နဂီၢ်ဒ်မ့ၢ်စဲဃဲးတၢ်လီၤသးအုးတခါန့ၣ်လီၤ. တၢ်မၤအသးခံမံၤတမံၤန့ၣ် တၢ်ဒုးဖးဒိၣ်ကအိၣ်ထီၣ်ဝဲဒၣ်တခါ, တမ့ၢ်တၢ်ဒုးအကတၢၢ်ဒံးဘၣ်. တၢ်ဒုးဝဲအံၤန့ၣ် ကမ့ၢ်ဝဲဒၣ်လၢ Russia, တူရကံ ဒီးအမဟာမိတ်သ့ၣ်တဖၣ် ကဟဲလီၤဒုးဝဲဒၣ် ဝ့ၢ်ယရူၤၡလ့ၣ်န့ၣ်လီၤ. ဒီးတၢ်မၤအသးသၢမံၤတမံၤန့ၣ် သးလၢအထီဒါခရံာ်န့ၣ် ကဟံးန့ၢ်ဝဲဒၣ် တၢ်ဃူတၢ်ဖိးနွံနံၣ်လီၤ. ပထံၣ်ဘၣ်အီၤသ့လၢဝံဒၤနံးယ့လး အဆၢဒိၣ် 9 အဆၢဖိ 24 ဒီး 27 န့ၣ် တၢ်မၤအသးဒီးဝ့ၢ်ယရူၤၡလ့ၣ်တၢ်လုၢ်ဟံၣ်န့ၣ် ကစၢ်ယွၤစဲပနီၣ်ဃာ်ဝဲဒၣ် အနွံ 70 ဘၣ်ဆၣ် စးထီၣ်လၢ စီၤၡလိၤမိၣ်ဘှီထီၣ်ဝဲဒၣ်တၢ်အိၣ်ဖှိၣ်ဝံၤ, ဒီးလၢစီၤပၤနဘူၤကၣ်န့စၢ်အစိၤန့ၣ် ဘၣ်တၢ်မၤဟးဂီၤ, ဒီးဘၣ်တၢ်က့ၤဘှီထီၣ်အီၤ, ဒီးလၢခရံာ်အနံၣ် 70 အခါန့ၣ် ဘၣ်တၢ်ဒုးကဲထီၣ်ဒီးတၢ်မၤဟးဂီၤအီၤန့ၣ် ပနီၣ်ဃာ်ဝဲဒၣ် 69 နွံလံ. အဃိဒၣ်အိၣ်တ့ၢ်ဒၣ်ထဲတနွံလီၤ. ဖဲဒၤနံးယ့လး 9:24 ဖဲန့ၣ်န့ၣ် တၢ်တနွံန့ၣ်ဒီး ကဘၣ်တၢ်မၤဂၢၢ်မၤကျၢၤက့ၤအီၤလၢ အဝဲသ့ၣ်ကမၤဝဲဒၣ်တၢ်အၢၣ်လီၤ. အခီပညီ တၢ်တနွံနံၤ အခီပညီတၢ်နွံနံၤန့ၣ် ဘၣ်မနုၤအဃိပတဲတၢ်ကီတၢ်ခဲနွံနံၤလဲၣ်န့ၣ် ဖဲန့ၣ်ပာ်ဖျါဝဲဒၣ် တၢ်တနွံနံၤအဃိသတး ပနၢ်ပၢၢ်သ့လၢနွံနံၤ, တၢ်နွံနံၤန့ၣ် မ့ၢ်ဝဲဒၣ် သးလၢအထီဒါခရံာ်ဝဲအံၤန့ၣ် ခီဖျိလၢတၢ်ဒုးဖးဒိၣ်မုၢ်ကၢၢ်တခါအဃိဒီး ကဟံးက့ၤဝဲဒၣ်တၢ်ဃူတၢ်ဖိးဒီးဟီၣ်ခိၣ်ဒီဘ့ၣ်, ဒီးအဝဲတဲဝဲဒၣ် ပကမၤတၢ်ဃူတၢ်ဖိးနွံနံၤလီၤ. ဒီးတၢ်ကကဲထီၣ်ဒ်သိးဖဲန့ၣ်လွံၢ်ခါတခါန့ၣ် ခီဖျိလၢပှၤမၤတၢ်သးခုကစီၣ်သ့ၣ်တဖၣ်လၢဟီၣ်ခိၣ်တအိၣ်လၢၤဘၣ်အဃိန့ၣ် ဝံလၢမူခိၣ်ခံဂၤကဟဲလီၤဒီးမၤတၢ်သးခုကစီၣ်သၢနံၣ်တခီ ဖျါလၢလံာ်စီဆှံပူၤရှဲရှဲလီၤ. ဒီးတၢ်ကမၤအသးယဲၢ်ခါတခါန့ၣ် ပှၤအံၣ်စရ့လးဖိလၢအအိၣ်လၢဟီၣ်ခိၣ်ဒီဖျၢၣ်ပြံပြါအသးသ့ၣ်တဖၣ်န့ၣ် တၢ်ကထီၣ်ဘၣ်အသးဒီးကဟဲက့ၤဝဲဒၣ်ဆူဝ့ၢ်ယရူၤၡလ့ၣ်လီၤ. တၢ်ကမၤအသးသ့ၣ်တဖၣ်န့ၣ် လၢလံာ်စီဆှံပူၤဖျါရှဲရှဲအဃိသတးဒီး ဒီပုၢ်ဝဲၢ်လၢအတစူၢ်က့ၤနာ်က့ၤဒံးခရံာ်ဒီး ဆိကမိၣ်ဝဲလၢတၢ်စံၣ်ညီၣ်တအိၣ်ဘၣ်သ့ၣ်တဖၣ် တနံၤညါအံၤမ့ၢ်တၢ်ကစီၣ်လၢတၢ်ဒိတကျိာ် သုသးပဲတြီဒ်သိးသုကတူၢ်လိာ်ခရံာ်အဂီၢ်လီၤ. သုနၢ်ဟူတၢ်ဂ့ၢ်ဝဲအံၤလံမး တၢ်ဆီတလဲမ့ၢ်တမၤသးဒီးသုမ့ၢ်တတူၢ်လိာ်ခရံာ်န့ၣ် ခၢကၢၣ်မုၢ်စံၣ်ညီၣ်နံၤမ့ၢ်ဘၣ်န့ၣ် တၢ်လၢတၢ်ကစံၣ်ညီၣ်သုတဖၣ်န့ၣ် သုကတဲလၢအိၣ် ကြၢးစဲဃဲးလၢပဘၣ်တၢ်စံၣ်ညီၣ်မးလဲၣ်. ဒီးတုၤတၢ်အိးထီၣ်တၢ်ဆၢပနီၣ်ခံဘီတဘီန့ၣ် ပထံၣ်လၢကသ့ၣ်ဂီၤဖျါထီၣ် အခီပညီန့ၣ် ထံကီၢ်ကိးဘ့ၣ်ဒဲးအကိးညါပူၤ တမ့ၢ်ဝဲဒၣ်ကဘၣ်စ့ၢ်ဘၣ် ဘၣ်ဆၣ် ပြည်တွင်းစစ် ထံကီၢ်ကိးဘ့ၣ်ဒဲးအကိးညါပူၤန့ၣ် တၢ်ဒုးတၢ်ယၤကအိၣ်ထီၣ်ကိးနံၤဒဲးလီၤ. မ့မ့ၢ်တၢ်ဆၢပနီၣ်သၢခါတခါန့ၣ် ကထံၣ်ဝဲဒၣ်ကသ့ၣ်သူဖျါထီၣ်ဝဲဒၣ်တဒု အဝဲန့ၣ်န့ၣ်ဟဲစိာ်ဝဲဒၣ် မ့ၢ်ဝဲဒၣ်သးအအၢတခါလၢဟဲစိာ်တၢ်သၣ်ဝံၤလီၤဒိလၢ ဟီၣ်ခိၣ်ဒီဖျၢၣ်လီၤ. ဒီးနဆိကမိၣ်ကွၢ်မး တၢ်ဒုးအိၣ်ထီၣ်လၢနထံနကီၢ်အပူၤကိးနံၤဒဲး, ဒီးတၢ်သၣ်ဝံၤလီၤဒိအိၣ်ထီၣ်လၢနထံကီၢ်ပူၤ နကမၤဒ်လဲၣ်. နမၤတၢ်ဒီတနံၤန့ၣ် ပှၤတဂၤန့ၣ်အီၣ်ဘၣ်တၢ်ထဲတဘျီအဂီၢ်ဖိလီၤ. နမၤတၢ်ထဲလဲၣ်ထဲလဲၣ်ဘၣ်ဆၣ် အပိာ်တအိၣ်ဘၣ်. ကွဲးဃာ်ဝဲဒၣ်ဖဲန့ၣ်ရှဲရှဲလီၤ. ခီဖျိလၢတမ့ၢ်တၢ်သိၣ်လိအဃိ ယတဟ့ၣ် detail အတိအကျလၢၤဘၣ်နီၤ. ဒီးတၢ်ဆၢပနီၣ်လွံၢ်ခါတခါန့ၣ် ထံၣ်ဝဲဒၣ်ကသ့ၣ်လါဝါ အဝဲဟဲစိာ်န့ၢ်ဝဲဒၣ် တၢ်နးတၢ်ဖှီၣ်ဖးဒိၣ်သၢမံၤလၢဟီၣ်ခိၣ်ဒီဖျၢၣ်လီၤ. တၢ်မၤသံလီၤအသး တၢတမံၤ, ခံမံၤတမံၤ တၢ်သၣ်ဝံၤလီၤဒိ, ဒီးသၢမံၤတမံၤန့ၣ် တၢ်ဒူတၢ်ဃီၣ်ကအံးသံဝါညီ အဝဲန့ၣ်မ့ၢ်ဝဲဒၣ်တၢ်စံၣ်ညီၣ်သ့ၣ်တဖၣ်လီၤ. ဘၣ်ဆၣ်ပဝဲလၢပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အဂီၢ် တၢ်ဂ့ၢ်ကီတအိၣ်လၢၤဘၣ်. တဲဝဲဒၣ်လၢတၢ်တစံၣ်ညီၣ်ဘၣ်ပှၤအဃိန့ၣ် ဃုထၢထီၣ်ဒုးပူၤဖျဲးဃာ်ပှၤ, ဒီးပာ်ဃာ်ပှၤလၢအဝဲအခီၣ်ထံးဝံၤလံ. ဒီးပမ့ၢ်ကွၢ်တၢ်ဆၢပနီၣ်ယဲၢ်ခါတခါဘၣ်တၢ်အိးထီၣ်အခါန့ၣ် ပထံၣ်ဘၣ်ဝဲဒၣ် မၤထူရၤ ပှၤလၢအတူၢ်သံသးလၢခရံာ်သ့ၣ်တဖၣ် အဝဲသ့ၣ် အသးသမူန့ၣ် ဘၣ်တၢ်ပာ်အီၤလၢပျဲၢ်စီၤဖလၢ်န့ၣ်လီၤ. ဒီးတၢ်ဟ့ၣ်အီၤတၢ်ကူတၢ်ကၤအဝါ ဒီးလီၤဆီတခါ ဖဲတၢ်အိးထီၣ်တၢ်ဆၢပနီၣ်ယဲၢ်န့ၣ် အဝဲသ့ၣ်တဲဝဲဒၣ် အဝဲသ့ၣ်တဲဝဲဒၣ် ပှၤလၢအမၤသံပှၤ အမၤလီၤပသွံၣ်သ့ၣ်တဖၣ်အံၤန့ၣ် နကစံၣ်ညီၣ်အီၤဆၢကတီၢ်တဘၣ်ဒ်လဲၣ်. ကစၢ်ယ့ၣ်ၡူးခရံာ်တဲဆၢက့ၤအီၤ အိၣ်ခိးဒံးမီကိၣ်ဖိ, ပှၤဒ်သိးသုလၢမၤထူရၤသ့ၣ်တဖၣ် အနီၣ်ဂံၢ်တပှဲၤထီၣ်ဒံးဘၣ်. မ့ၢ်ဝံၤဒီးတၢ်သ့ၣ်တဖၣ်အံၤကဘၣ်မၤအသးလီၤ. အဝဲအံၤ ခီဖျိလၢ တၢ်ဆၢပနီၣ်တၢအခါ ဝံခံဂၤဟဲလီၤဒီး မၤတၢ်သးခုကစီၣ်အဃိဒီး ပှၤဆီတလဲဝဲသးကအိၣ်ဖဲန့ၣ်တဘျုးဂၤစ့ၢ်ကီးလီၤ. ဘၣ်ဆၣ်ပှၤသ့ၣ်တဖၣ်အံၤ တၢ်စိာ်ထီၣ်အီၤအပူၤဒုတပာ်လၢၤဘၣ်. ဘၣ်ဆၣ်ပှၤသ့ၣ်တဖၣ်အံၤ ခီဖျိလၢအနာ်ခရံာ်အဃိဒီး တၢ်မၤသံမၤဝီအီၤတဘျီဃီလီၤ. ကဘၣ်ခီရၤဝဲလၢခရံာ်အတၢ်ဟဲလီၤဒီး အဝဲသ့ၣ်အနီၢ်ခိအံၤ ကဆီတလဲက့ၤသးလၢနီၢ်ခိအသီ ဒီးကတူၢ်လိာ်ဘၣ်ဝဲဒၣ်ခရံာ်လီၤ. မ့ၢ်ဝဲဒၣ်မၤထူရၤသ့ၣ်တဖၣ်လီၤ. တနံၤညါအံၤ ထံကီၢ်တနီၤ မ့ၢ်တူၢ်လိာ်ခရံာ်ဒီး ကဲထီၣ်ဝဲဒၣ်မၤထူရၤသ့လီၤ. ဘၣ်မနုၤအဃိလဲၣ်, ခီဖျိလၢအတူၢ်လိာ်ခရံာ်အဃိဒီး ဘၣ်တၢ်မၤအၢမၤနးဒီးတၢ်မၤသံအီၤဒိၣ်မးလီၤ. ဘၣ်ဆၣ်မ့မ့ၢ်ပဝဲလၢလီၤဆီဒၣ်တၢ်ကီၢ်ပယီၤဒ်အခဲအံၤ ပကတဲတ့ၢ်မးလၢ ပဘူၣ်ဘၣ်ဘါဘၣ်တၢ်လိၤလိၤလၢ်လၢ်အဃိဒီး တၢ်သ့ၣ်တဖၣ်အံၤတအိၣ်ဘၣ်. အဃိသတးဒီးမ့ၢ် ပကဆိကမိၣ်လၢ ပကဲထီၣ်မၤထူရၤအခွဲးတအိၣ်ဧါ. တၢ်လၢမၤထူရၤအခီပညီန့ၣ် နာ်ဒၣ်ခရံာ်ထဲတဂၤဧိၤ တုၤလၢအသံလီၤ. တနံၤညါအံၤ နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဒ်လဲၣ်, နမ့ၢ်တနာ်တၢ်အဂၤ, ယကနာ်ဒၣ်ထဲခရံာ်လီၤ, ယမ့ၢ်ဘၣ်သံသံဒၣ်ဝဲန့ၣ် မၤထူရၤလီၤ. တၢ်မၤကွၢ်ပတၢ်နာ်လီၤ. မ့ၢ်သုဆိကမိၣ်ဒ်လဲၣ်. ပနာ်ခရံာ် ပတဃါဃုာ်ဒီးတၢ်အဂၤဘၣ်. ဘၣ်မနုၤလဲၣ် မၤကပသရၣ်သိၣ်လိဝဲ, ဖဲခရံာ်အိၣ်ဖျဲၣ်လီၤတဘျီဃီန့ၣ်, ပှၤလၢအရၢၢ်ဘၣ်ဃုာ်ဒီးခရံာ်သ့ၣ်တဖၣ် ဘၣ်သံကွံာ်ဝဲဒၣ်ခဲလၢာ်လီၤ. တနံၤညါအံၤ ခရံာ်မ့ၢ်အိၣ်ဖျဲၣ်လၢနသးအပူၤနီၢ်နီၢ်န့ၣ် တၢ်အဂၤလၢအလွဲၢ်မၤသးဒ်သိး မၤစၢၤနၤသံသိးခရံာ်လိၤလိၤဘၣ်လိၤလိၤန့ၣ် ကဘၣ်သံကွံာ်ဝဲဒၣ်ခဲလၢာ်လီၤ. ကဘၣ်သံကွံာ်ဝဲဒၣ်ခဲလၢာ်လီၤ. အဝဲအံၤမ့ၢ်ဝဲဒၣ်လံာ်စီဆှံတၢ်ပာ်ဖျါလီၤ. ဒီးပမ့ၢ်ကွၢ်လၢတၢ်အိးထီၣ်တၢ်ဆၢပနီၣ်ဃုခါတခါဒီး မူခိၣ်ဟီၣ်ခိၣ်ဃုဆးသ့ၣ်တဖၣ်လီၤတဲာ်ဒီးမ့ၢ်ဝဲဒၣ်တၢ်လီၤပျံၤလီၤဖုးဒိၣ်မးလီၤ. ဘၣ်ဆၣ် တၢ်ကလူၤသီၣ်ထီၣ်ဝဲဒၣ်လၢ အိၣ်ခီဘၣ်စၢၤနီၤ, ပာ်ဃာ်ဘၣ်စၢၤဒ် အိၣ်ခီဘၣ်စၢၤမီကိၣ်ဖိ အဂ့ၢ်ဒ်လဲၣ်, အဝဲမၤတ့ၢ်ဝဲဒၣ်တၢ်အၢၣ်လီၤဒီး စီၤအၤဘြၤဟၣ်လၢဘၣ်ဃးဒီးပှၤအံၣ်စရ့လးဖိသ့ၣ်တဖၣ် လၢစီၤအံၤစဲးအစိၤ အဃိသတးဒီး ပှၤအံၣ်စရ့လးဖိ 144,000 အဂီၢ် အဝဲကဘၣ်ဃုက့ၤဝဲဒၣ် ကဘၣ်ဆၢပနီၣ်ဃာ်က့ၤဝဲဒၣ်အမံၤအဂီၢ်န့ၣ် အဝဲတဲဝဲဒၣ်အိၣ်ခီဒံး ဒီးတုၤတၢ်ဆၢပနီၣ်နွံခါတခါ ဘၣ်တၢ်အိးထီၣ်ဝဲန့ၣ် ပှၤစီဆှံအတၢ်ထုကဖၣ်သ့ၣ်တဖၣ်အံၤ ဘၣ်တၢ်မၤက့ၤအီၤဒီးတၢ်ကမၤလၢထီၣ်ပှဲၤထီၣ်အီၤလီၤ. ဒီးတဘျီဃီ တၢ်ကမၤလၢထီၣ်ပှဲၤထီၣ်ပှၤစီဆှံသ့ၣ်တဖၣ်အတၢ်ထုကဖၣ်အဂီၢ်န့ၣ် ပထံၣ်ဘၣ်ဝဲဒၣ်လၢကလူးဟဲထီၣ်နွံဂၤ ဒီးကအူဝဲဒၣ်ကွဲၤနွံဖျၢၣ်န့ၣ်လီၤ. တၢ်လၢလီၣ်ဖျါပူၤန့ၣ်အိၣ်ထဲနွံလီၤ. တၢ်အိၣ်ဖှိၣ်နွံဖု, တၢ်ဆၢပနီၣ်နွံခါ, ကလူးနွံဂၤဒီးကွဲၤနွံဖျၢၣ်, ကလူးနွံဂၤဒီးတၢ်သးဒိၣ်အလီခီနွံခါ, အိၣ်ထဲနွံတၢ်လၢတၢ်ပှဲၤသ့ၣ်တဖၣ်လီၤ. ဒီးခီဖျိလၢတၢ်ဆၢပနီၣ်နွံခါအံၤဝံၤလံအဃိန့ၣ် အနီၢ်နီၢ်နွံဝဲအံၤန့ၣ်တဝံၤဘၣ်, နွံဝဲအံၤန့ၣ်မ့ၢ်ဒၣ် အကတၢၢ်တခါအံၤန့ၣ်မ့ၢ်ဒၣ် တၢ်ပီးလီအခံသ့ၣ်တဖၣ်တခါတခါလၢအတၢ်ဘျးစဲလီၤ. ဒီးတၢ်လၢလံာ်လီၣ်ဖျါန့ၣ် နကလဲၤဖးအီၤတၢခံသၢဒ်န့ၣ်တသ့ဘၣ်. ဘၣ်မနုၤအဃိလဲၣ်, စီၤယိၤဟၣ်န့ၣ် ကစၢ်ယွၤဒုးထံၣ်အီၤတၢ်လၢမူခိၣ်, ဝံၤတၢ်တၢ်ဒုးထံၣ်အီၤတၢ်လၢဟီၣ်ခိၣ်, တၢ်ဒုးထံၣ်အီၤတၢ်လၢပီၣ်လဲၣ်, တၢ်ဒုးထံၣ်အီၤတၢ်လၢဟီၣ်ခိၣ်ဖီလာ်, အဝဲကွဲးဝဲဒၣ်တဘျီတဘျီန့ၣ် ကလဲၤသးလၢ လၢအံၤတခါလၢညါ လၢအံၤတခါလၢညါ နလဲၤစဲးစးတသ့ဘၣ်. နဘၣ်နၢ်ပၢၢ် နဘၣ်ခွဲးဃာ်အီၤ, တနီၤနီၤန့ၣ်လၢမူခိၣ်အဂီၢ်, တနီၤနီၤန့ၣ်လၢဟီၣ်ခိၣ်, တနီၤနီၤလၢဟီၣ်ခိၣ်ဖီလာ်. အဃိသတးဒီး ကစၢ်ယွၤမ့ၢ်ပှၤတၢ်သးဆး ပဖးဒီးပနၢ်ပၢၢ်ပသ့လီၤ. တၢ်သးဆးမ့ၢ်ဒိၣ်ပဖးဒီးမၤသးလၢပနၢ်ပၢၢ်တသ့ဘၣ်. ဒီးခဲကနံၣ်အံၤ တုၤတၢ်အူဒီးကွဲၤအခီၣ်ထံးတဖျၢၣ်အခါန့ၣ် ဟီၣ်ခိၣ်သၢပူတပူန့ၣ် ဟးဂီၤကွံာ်ဝဲ ဒီးမ့ၣ်အူအီၣ်ကွံာ်အီၤလီၤ. ပှၤသူၣ်တၢ်ဖျးတသ့လၢၤဘၣ်. အံၤခါန့ၣ် ယတဲဒၣ်လၢအဆၢလီၤ. ဒီးခီဖျိလၢဟီၣ်ခိၣ်အံၤ ဟးဂီၤဝဲဒၣ်သၢပူတပူအဃိန့ၣ် တၢ်မၤဂ့ၤမၤစၢၤ ခီဖျိလၢသးလၢအထီဒါခရံာ် လၢအမ့ၢ်ဝဲဒၣ် Antichrist အဝဲမၤထီၣ်ဝဲဒၣ်တၢ်မၤစၢၤအကရၢကရိသ့ၣ်တဖၣ်အံၤ ကဆှၢဝဲဒၣ်တၢ်အီၣ်သ့ၣ်တဖၣ်လၢထံကီၢ်လၢအဟးဂီၤသ့ၣ်တဖၣ်အဂီၢ် ဆူပီၣ်လဲၣ်ပူၤဒီးကျဲၤဃာ်ဝဲဒၣ်ကဘီသ့ၣ်တဖၣ်အခါန့ၣ် လဲၤတၢ်အခါန့ၣ် တၢ်အူထီၣ်အါဒီးကွဲၤခံဖျၢၣ်တဖျၢၣ် ပီၣ်လဲၣ်ဒီးတၢ်အိၣ်လၢပီၣ်လဲၣ်အပူၤ သၢပူတပူဟးဂီၤကွံာ်အါဒီးဝဲ, ဒီပုၢ်ဝဲၢ်ဆိကမိၣ်ကွၢ်, ဆိကမိၣ်ကွၢ်, နမ့ၢ်တတူၢ်လိာ်ဃာ်ခရံာ်အခဲအံၤန့ၣ် တၢ်ကမၤသးဒီးနၤဒ်လဲၣ်န့ၣ် အလီၢ်အိၣ်ဆၢခဲလၢနကဘၣ်ဆိကမိၣ်ထံထံဆးဆးလီၤ. တမ့ၢ်လၢပတဲပျံၤလီၤပသးဘၣ်. မ့ၢ်တၢ်တခါလၢကစၢ်ခရံာ်မုၢ်လၢ်နၤဒီးအဲၣ်ဘၣ်နၤအဃိဒီး နကပူၤဖျဲးလၢတၢ်ဝဲအံၤအဂီၢ် ဟဲလီၤတူၢ်တ့ၢ်တၢ်လၢနဂီၢ်အံၤမး, နမ့ၢ်တဟံးဃာ်ဒီး နမ့ၢ်တတူၢ်လိာ်ဃာ်လၢဆၢကတီၢ်နၣ်ရံၣ်ခဲအံၤဒီး တၢ်ကီဒိၣ်မးလၢနဂီၢ်အဃိသတး တနံၤညါအံၤလီၢ်ဆၢခဲလၢပကဘၣ်စံးကွၢ်စှၤက့ၤပတၢ်အိၣ်မူဒိၣ်မးန့ၣ်လီၤ. ဒီးတုၤကလူးသၢဂၤတဂၤအူထီၣ်ကွဲၤတဘျီဃီန့ၣ် ကယဲၢ်ထံလၢအအိၣ်လၢဟီၣ်ခိၣ်လိၤသၢပူတပူန့ၣ် ခးကွံာ်ဝဲဒၣ်ခဲလၢာ်ဒီး နအိၣ်တသ့ဒံးဘၣ်, တသ့လၢၤဘၣ်. ဒီးကလူးလၢလွံၢ်ဂၤတဂၤ အူထီၣ်ကွဲၤတဘျီဃီန့ၣ် မူခိၣ်သၢပူတပူန့ၣ် ဟးဂီၤကွံာ်ဝဲလီၤ. ဟးဂီၤကွံာ်ဝဲလီၤ. ဒီးကလူးလၢယဲၢ်ဂၤတဂၤအူထီၣ်ကွဲၤတဘျီဃီန့ၣ် ပထံၣ်ဘၣ်လၢဟီၣ်ခိၣ် ထံကီၢ်ကိးဘ့ၣ်ဒဲး လၢအပှ့ၤဃာ်ဝဲဒၣ်တၢ်စုကဝဲၤအမျိုးမျိုးလၢ ပတထံၣ်ဘၣ်အီၤ ပတနၢ်ပၢၢ်တသ့သ့ၣ်တဖၣ်န့ၣ် ကဘၣ်တၢ်စးထီၣ်သူအီၤလီၤ. ကဘၣ်တၢ်စးထီၣ်သူအီၤလီၤ. တၢ်စုကဝဲၤလၢအပှ့ၤဃာ်ဝဲသ့ၣ်တဖၣ်န့ၣ် ကသူဝဲလီၤ. ဆိကမိၣ်ကွၢ်, တၢ်ကီတၢ်ခဲကမၤအသးထဲလဲၣ်. ဒီးကလူးဃုဂၤတဂၤအူထီၣ်ကွဲၤအဆၢကတီၢ်ဒ်န့ၣ် ဘၣ်တၢ်ပျၢ်လီၤကွံာ် ကလူးလၢတၢ်စဲဃာ်အီၤ လၢထံကျိဖးဒိၣ်အကပၤလွံၢ်ဂၤလီၤ. ကလူးလွံၢ်ဂၤအံၤ မ့ၢ်ကလူးမတၤလဲၣ်, မ့ၢ်ဝဲဒၣ်တဘျီ empire ဖးဒိၣ် ပှၤလၢအဦးဆောင် empire ဖးဒိၣ် ဒ်အမ့ၢ်ဝဲဒၣ် စီၤပၤနဘူၤခၣ်န့စၢ်သ့ၣ်တဖၣ်မ့ၢ်ဂ့ၤ, စီၤပၤဒိၣ်စီၤပၤထီလၢအထီဒါခရံာ်အသးသမူသ့ၣ်တဖၣ်န့ၣ် ဘၣ်တၢ်စဲဃာ်အီၤလၢထံကျိအဝဲန့ၣ်အကပၤလွံၢ်ဂၤ empire ဖးဒိၣ်စီၤပၤသ့ၣ်တဖၣ်န့ၣ် ဘၣ်တၢ်ပျၢ်လီၤကွံာ်အီၤ ဒီးအဝဲသ့ၣ်ကရၢကရိထီၣ်အသးဒီးကမၤတၢ်လီၤ. ဒီးတုၤကလူးနွံဂၤတဂၤအူထီၣ်ကွဲၤဒီး ပထံၣ်ဝဲဒၣ် တၢ်တ့ၢ်လီၤကွံာ်မုၣ်ကီၤလံၢ်ဆူဟီၣ်ခိၣ်ချၢလီၤ. တၢ်လၢမုၣ်ကီၤလံၢ်န့ၣ် မ့ၢ်ဝဲဒၣ် Lucifer လၢအထီဒါဝဲဒၣ်ကစၢ် လၢအဲၣ်ဒိးအိၣ်ဝဲဒၣ်လၢကစၢ်အလီၢ်လီၤ. အဝဲန့ၣ် မ့ၢ်ဝဲဒၣ်သးအၢ လၢအထီဒါဝဲဒၣ် ပၢ်ကစၢ် သးအၢလၢအထီဒါဝဲဒၣ်ပၢ်ကစၢ်န့ၣ် အဝဲအက့ၢ်အဂီၤန့ၣ် ပထံၣ်ဘၣ်လၢလီၣ်ဖျါအဆၢဒိၣ် 12 အဆၢဖိ 3 န့ၣ် မ့ၢ်ဝဲဒၣ်ပယိၤဂီၤဖးဒိၣ်, အခိၣ်အိၣ်ဝဲဒၣ်နွံဖျၢၣ်, အနၢအိၣ်အဘိ 10, ဒီးခိၣ်သလုးဖိနွံဖျၢၣ်န့ၣ် အိၣ်ဝဲဒၣ်လၢအခိၣ်လိၤ ဒီးပမ့ၢ်ကွၢ်လၢလီၣ်ဖျါ 13 အဆၢဖိ 1 န့ၣ် ပကထံၣ်ဝဲဒၣ် တၢ်ဒုးတၢ်ဃိၣ်တဒု, အခိၣ်အိၣ်ဝဲဒၣ်နွံဖျၢၣ်, အနၢအိၣ်ဘိ 10, အခိၣ်သလုးအီၤဒုးလီၤဆီအိၣ်ဖျၢၣ် 10 လၢအနၢအလိၤ, ဒီးအိၣ်ဒီးအမံၤလၢတၢ်ဒုၣ်ဒွဲၣ်ခရံာ်, ဒီးအဝဲအနီၢ်ကစၢ်န့ၣ်လီၤဂာ်လၢခ့စံာ်ပူၤ, ဒီးအဝဲအခီၣ်လီၤဂာ်လၢတၢ်သူ, ဒီးအဝဲအထးခိၣ်လီၤဂာ်လၢခ့ယုၢ်, အဝဲအံၤန့ၣ်မ့ၢ်ဝဲဒၣ် Antichrist လၢအမ့ၢ်ဝဲဒၣ် သးအၢလၢအထီဒါကစၢ်ခရံာ်, မုၣ်ကီၤလံၢ်န့ၣ်မ့ၢ်ဝဲဒၣ်သးအၢလၢအထီဒါပၢ်ကစၢ်, Antichrist န့ၣ်မ့ၢ်ဝဲဒၣ်သးအၢလၢအထီဒါ ခရံာ်ဖိကစၢ်, ဒီးလီၣ်ဖျါ 13:11 န့ၣ် ပကထံၣ်ဘၣ်ဒီးတၢ်ဒုးတၢ်ဃိၣ်တဒု, အဝဲအနၢအိၣ်ဝဲဒၣ်ခံဘိ, လီၤဂာ်လၢသိ, ဘၣ်ဆၣ်ကတိၤတၢ်ဒ်ပယိၤ, အဝဲအံၤတဒုဒုးမ့ၢ်ဝဲဒၣ် သးအၢလၢအထီဒါသးစီဆှံ, အဝဲဟဲထီၣ်ဝဲဒၣ်လၢဟီၣ်ခိၣ်, မ့မ့ၢ်ပယိၤဂီၤလၢအမ့ၢ်ဒၣ်မုၣ်ကီၤလံၢ်န့ၣ် လီၤတဲာ်လၢမူခိၣ်, မ့မ့ၢ်သးအၢလၢအထီဒါခရံာ်အသးလၢအမ့ၢ် Antichrist န့ၣ် ဟဲထီၣ်လၢပီၣ်လဲၣ်ပူၤ, မ့မ့ၢ်သးအၢလၢအထီဒါသးစီဆှံန့ၣ် အဝဲဟဲထီၣ်လၢဟီၣ်ခိၣ်, အခီပညီ ပထံၣ်ဘၣ်အဂ့ၢ်အကျိၤန့ၣ် ဖျါဝဲဒၣ်လၢ ပှၤအံၣ်စရ့လးဖိ 12 ဒူၣ်အကျါ တဒူၣ်လၢအမ့ၢ်ဝဲဒၣ်ဒၣ်န့ၣ် ဘၣ်တၢ်စိာ်ဃီၤဃာ်အီၤဒီး တနံၤညါအံၤကထီဒါက့ၤတၢ်ဘၣ်ဃးဒီးတၢ်ဘူၣ်တၢ်ဘါန့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, ဒီးလီၤလီၤဆီဆီလၢ တၢ်အူထီၣ်ကွဲၤနွံဖျၢၣ်တဖျၢၣ်ဝံၤအလီၢ်ခံဘီန့ၣ် အဝဲန့ၣ်ပနၢ်ပၢၢ်အီၤသ့လၢ တၢ်စံၣ်ညီၣ်နွံနံၣ်အခီၣ်ထံးတဝာ်လၢအမ့ၢ်ဝဲဒၣ် သၢနံၣ်တခီန့ၣ်ဝံၤဝဲဒၣ်လံ. ဒီးတဘျီဃီပမ့ၢ်ကွၢ်က့ၤလၢဒၤနံးယ့လး 9:24 အပူၤန့ၣ်တဲဝဲဒၣ် နွံတဝာ်တဘျီဃီန့ၣ် ကမၤဟးဂီၤက့ၤဝဲဒၣ်တၢ်အၢၣ်လီၤအီလီၤ. ခီပညီသးလၢအထီဒါခရံာ်န့ၣ် လၢအဖီခိၣ်န့ၣ် ဟံးဃာ်ဝဲဒၣ် ငြိမ်းချမ်းရေး နွံနံၣ်ဘၣ်ဆၣ် သၢနံၣ်တခီပှဲၤထီၣ်ဘျီန့ၣ် အကစၢ်ဒၣ်ဝဲဖျဲးက့ၤဝဲဒၣ်အစၢ်ကၠီဝဲန့ၣ်လီၤ. အဆိကတၢၢ်မၤဝဲဒၣ်မနုၤလဲၣ်, မၤသံကွံာ်ဝဲဒၣ်ဝံအဟဲလီၤလၢမူခိၣ်ခံဂၤ, မၤသံဝဲဒၣ်ဝံခံဂၤန့ၣ်ဝံၤတဘျီဃီန့ၣ် အစိာ်န့ၣ်ဆၢထၢၣ်ဆၢလီၤဝဲဒၣ် ဘၣ်ဆၣ်ဝံခံဂၤန့ၣ် ဘၣ်တၢ်မၤသံအီၤ သၢသီဒီးတဝာ်ဝံၤတဘျီဃီန့ၣ် မၤန့ၢ်က့ၤအသးသမူ ဒိးက့ၤဝဲဒၣ်တၢ်အၢၣ်ဒီး က့ၤထီၣ်ဆူမူခိၣ်. ယွၤအသးန့ၣ်တလၢာ်ဒ်ပှၤဟီၣ်ခိၣ်ဖိဘၣ်နီၤ, တုၤထဲန့ၣ်န့ၣ် ဝံပှၤမၤသံအီၤဒီး ဟီသရၣ်တအိၣ်လၢၤဘၣ်အဃိန့ၣ် ကတဲာ်ကတီၤဒံးဝဲဒၣ် မူခိၣ်ကလူးသၢဂၤလၢဟးဟီသရၣ်တၢ်လၢကျိာ်လၢပနၢ်ပၢၢ်အီၤသ့ဒ်လီၤ. ကစၢ်ယွၤအတၢ်အဲၣ်ပှၤမ့ၢ်နီၤ, အတၢ်အဲၣ်ပှၤ ဘၣ်ဆၣ်တဘၣ်အိၣ်တုၤလၢဆၢကတီၢ်တၢ်စံၣ်ညီၣ်အနံၤမးဒီး တဘၣ်ခီၣ်လၢယွၤအတၢ်အဲၣ်တဂ့ၤမး, အဆင်တပြေဘၣ်, အဆင်တပြေဘၣ်နီၤ, မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လီၤနီၤ. ဒီးတဘျီဃီမ့ၢ်က တၢ်ဒုးတၢ်ဃိၣ်လၢအမ့ၢ်ဝဲဒၣ် သးလၢအထီဒါခရံာ်လၢအမ့ၢ် Antichrist န့ၣ် အဝဲကမၤအၢမၤနးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဒီး အဝဲအခီၣ်ထံးအိၣ်လၢရိမ့ၤဘၣ်ဆၣ် ကဟဲက့ၤဟံးန့ၢ်အလီၢ်လၢဝ့ၢ်ယရူၤၡလ့ၣ်အဘျီၣ်ပူၤ, တၢ်လုၢ်ဟံၣ်အပူၤ, ဒီးအဝဲကတဲလီၤအသးလၢသးမ့ၢ်ယွၤလီၤ. ယွၤန့ၣ်တအိၣ်လၢၤဘၣ်. ဒီးတဘျီဃီ မၤအၢမၤနးပှၤအံၣ်စရ့လးဖိလၢဘၣ်တၢ်ဃုထၢဃာ်အီၤတကလီၤလုၢ်ကျါ 1,000 သ့ၣ်တဖၣ်ဒီး ကစၢ်ယွၤပာ်ခူသူၣ်အဝဲသ့ၣ်လီၤ. ကစၢ်ယွၤပာ်ခူသူၣ်အီၤလီၤဆီလီၤ. ခီဖျိလၢတၢ်စုကဝဲၤတခါလၢပှၤအံၣ်စရ့လးဖိမၤန့ၢ်ဃာ်ဝဲန့ၣ် မ့ၢ်ဝဲဒၣ်တၢ်စုကဝဲၤလီၤဆီဒိၣ်မးလၢမတၤမးမၤအီၤတနၢၤဘၣ်. အဝဲအံၤမ့ၢ်ဝဲဒၣ်တၢ်ကတဲာ်ကတီၤဟဲလၢကစၢ်ယွၤန့ၣ်လီၤ. ဒီးတဘျီဃီ မုၣ်ကီၤလံၢ် လၢအမ့ၢ်အထီဒါပၢ်ကစၢ်, ဒီး Antichrist လၢအမ့ၢ်ထီဒါဖိကစၢ်, ဒီးမ့ၢ်ကလၢသိလၢအလီၤဂာ်ဒီးသိဘၣ်ဆၣ်ကတိၤတၢ်ဒ်ပယိၤ လၢအမ့ၢ်ဝဲဒၣ် သးအၢလၢအထီဒါသးစီဆှံသၢဂၤန့ၣ်ပာ်ဖှိၣ်, ဒီးမၤထီၣ်ဝဲဒၣ် အဝဲသ့ၣ်အတစဲးသ့ၣ်တဖၣ်ဒီး ပှၤကိးဂၤဒဲးန့ၣ် ကဘၣ်နုာ်လီၤလၢအဝဲအဖီလာ်လီၤ. ဘၣ်ဆၣ် ပမ့ၢ်ကွၢ်လၢလံာ်စီဆှံဖျါဝဲဒၣ်လၢ ကွဲးဃာ်ဝဲဒၣ်လၢဃုဃုဖျၢၣ်လီၤ. ဘၣ်ဆၣ်တၢ်ဂ့ၢ်ဝဲအံၤန့ၣ် ပဘၣ်နၢ်ပၢၢ်လၢတဟဲလၢဃုဃုဖျၢၣ်ဘၣ်. ကဟဲဝဲဒၣ်အသးလၢတၢ်ဂ့ၢ်အါမံၤလီၤ. ဘၣ်မနုၤအဃိလဲၣ်, တနံၤညါအံၤလၢပဘၣ်ကွၢ်ဆၢၣ်မဲာ်တၢ်အံၤ တမ့ၢ်ဒ်တၢ်ကီတၢ်ခဲဘၣ်. မ့ၢ်ဒၣ်တၢ်တခါလၢ ပထံၣ်ဘၣ်ဒ်အီၤဒၣ်လၢ တၢ်ကီတၢ်ခဲအဆၢကတီၢ်န့ၣ် ကနးန့ၢ်အံၤအဂီၢ်လီၤ. ဒီးတဘျီဃီမုၣ်ကီၤလံၢ်န့ၣ် အဝဲတဲလီၤဝဲဒၣ် ရၤလီၤဝဲဒၣ်တၢ်ကစီၣ်လၢကစၢ်ယွၤန့ၣ်တအိၣ်ဘၣ်, တၢ်မ့ၢ်ဒၣ်ကစၢ်ယွၤလီၤ. ဒီးတဘျီဃီပှၤဟီၣ်ခိၣ်ဖိအတၢ်ကူၣ်ဘၣ်ကူၣ်သ့န့ၣ် ကထီၣ်ဘးဝဲဒၣ်တုၤလၢအကတၢၢ်, တၢ်ဂီၤတၢ်ဖီၣ်ဒၣ်လဲာ်ကတိၤတၢ်သ့ဒီးဟ့ၣ်စိဟ့ၣ်ကမီၤပှၤညီသ့, အဝဲန့ၣ်န့ၣ်မ့ၢ်ဝဲဒၣ် ပှၤကညီအတၢ်ကူၣ်ဘၣ်ကူၣ်သ့လၢဟီၣ်ခိၣ်အထီကတၢၢ်လီၤ. တၢ်ဂီၤလၢအတ့ဝဲဒၣ်န့ၣ် ကတိၤတၢ်သ့ဒီးဟ့ၣ်စိဟ့ၣ်ကမီၤတၢ်သ့, အဝဲန့ၣ်ဝံၤတဘျီဃီန့ၣ် ကစၢ်ယွၤကစၢ်ထီၣ်မၤတၢ်လီၤ. အိၣ်တ့ၢ်ဝဲဒၣ်ယွၤအတၢ်သးထီၣ်အလီခီနွံဖျၢၣ်န့ၣ်လီၤ. လီခီတၢတဖျၢၣ် ဘၣ်တၢ်လူလီၤလၢဟီၣ်ခိၣ်အခါဒီးပထံၣ်ဘၣ်လၢ ပှၤလၢအတူၢ်လိာ်ဃာ်မုၣ်ကီၤလံၢ်သ့ၣ်တဖၣ်ကိးဂၤဒဲး ဘၣ်ကွၢ်ဆၢၣ်မဲာ်ဒီးတၢ်ဆါအုၣ်လီၤတလဲၣ်, ပယီၤတဲလၢအနစ့လီၤ. အဝဲန့ၣ်ခဲလၢာ်လီၤ, တမ့ၢ်လၢသၢပူတပူဘၣ်. ဒီးတၢ်သးထီၣ်လီခီခံဖျၢၣ်တဖျၢၣ် ဘၣ်တၢ်လူလီၤဘီန့ၣ် ပီၣ်လဲၣ်ဟးဂီၤကွံာ်ဝဲဒၣ် ကဲထီၣ်တၢ်သွံၣ်ခဲလၢာ်ဒီးတၢ်လၢအအိၣ်လၢပီၣ်လဲၣ်သ့ၣ်တဖၣ်သံဝဲခဲလၢာ်လီၤ. ဒီးတၢ်သးထီၣ်လီခီသၢဖျၢၣ်တဖျၢၣ်ဘၣ်တၢ်လူလီၤန့ၣ် ထံထီၣ်ပၢၢ်သ့ၣ်တဖၣ်န့ၣ် နအီတသ့လၢၤဘၣ်, ကဲထီၣ်တၢ်သွံၣ်ခဲလၢာ်လီၤ. ဒီပုၢ်ဝဲၢ် နကအိၣ်မူက့ၤဒ်လဲၣ်, နဲဒၣ်သံဘၣ်ဆၣ်နသံတန့ၢ်ဘၣ်, တၢ်သံတဟဲကနၣ်ဃုာ်နၤလၢၤဘၣ်. တၢ်သးထီၣ်လီခီလွံၢ်ဖျၢၣ်တဖျၢၣ် ဘၣ်တၢ်လူလီၤန့ၣ် မူခိၣ်ဟးဂီၤကွံာ်ဝဲဒၣ်ခဲလၢာ်လီၤ. ဒီးယဲၢ်ဖျၢၣ်တဖျၢၣ် ဘၣ်တၢ်လူလီၤအခါန့ၣ် မုၣ်ကီၤလံၢ်အလီၢ်ပစိာ်ဟးဂီၤကွံာ်ဝဲလီၤ. ဒီးဃုဖျၢၣ်တဖျၢၣ်ဘၣ်တၢ်လူလီၤအခါဒီး ထံကျိဖၠါသၣ် လၢအမ့ၢ်ဝဲဒၣ် အိဖၠါမ့ၣ်န့ၣ် လီၤသံကွံာ်ဝဲ, ဒီးတဘျီဃီ ပှၤသုးမုၢ်ဂီၢ်မုၢ်သ့ၣ်တဖၣ်န့ၣ် ကပာ်ဖှိၣ်ထီၣ်ပသး, ပမ့ၢ်ကွၢ်လၢ ပယီၤလံာ်စီဆှံတဲဝဲဒၣ် နှစ်အချစ်သေ, ပကွၢ်က့ၤခီပညီဒ်တဲဝဲဒၣ်လၢ သန်းနှစ်ရာ ဒီးတဘျီဃီစိၤဆၢကတီၢ်ဖဲန့ၣ်န့ၣ် ကဘၣ်တၢ်သူတၢ်ဒုးတၢ်ယၤလၢကသ့ၣ်လီၤ. ဘၣ်မနုၤအဃိလဲၣ်, တၢ်ဒုးတၢ်ယၤတၢ်စုကဝဲၤလၢပှၤမၤဃာ်အီၤသ့ၣ်တဖၣ်အံၤ ဟးဂီၤကွံာ်ဝဲလီၤ. သူတသ့လၢၤဘၣ်. ကယဲၢ် engine စက် သ့ၣ်တဖၣ်န့ၣ် တၢ်သူအီၤတသ့လၢၤဘၣ်. ကဟဲသးလၢခီဖျိဒ်လဲၣ်ဒ်ပတနၢ်ပၢၢ်ဘၣ်. ဘၣ်ဆၣ်တနံၤညါအံၤ ထဲ COVID အဃိသတးဒီး ဘၣ်တၢ် lockdown ဃာ်ပှၤန့ၣ် engine တနီၤနီၤမၤတၢ်တသ့လၢၤဘၣ်. ပှၤလၢအပှ့ၤဃာ်ကါသ့ၣ်တဖၣ် အကါဘၣ်အိၣ်ဒၣ်လၢဟံၣ်လီၤ, ဖးတသ့လၢၤ. အဝဲအံၤမ့ၢ်ဒၣ်တၢ်ပျးတၢ်အစၢဖိဒံးလီၤ. အဃိသတးဒီးသပှၢ်ကတၢၢ်မုၢ်နံၤဝဲန့ၣ် တၢ်သ့ၣ်တဖၣ်အံၤ မၤတၢ်မနုၤမးတသ့လၢၤဘၣ်. တၢ်မၤတၢ်ကသ့ဒၣ်ထဲကသ့ၣ်. အဃိသတးဒီး တၢ်ဒုးဝဲအံၤန့ၣ် ကမ့ၢ်ဒၣ်တၢ်ဒုးဒီးကသ့ၣ်ဒီးပှၤကညီကသံဝဲဒၣ်, ကစၢ်ခရံာ်ကတ့ၢ်လီၤဝဲဒၣ် ထးဂဲာ်လၢမူခိၣ်, ဒီးအဝဲသ့ၣ်ကမၤသံကျီသံလီၤက့ၤဒၣ်သး, အဝဲသ့ၣ်လၢအဟံးဃာ်တၢ်အံၤတၢ်ကွံသ့ၣ်တဖၣ် ကမၤသံကျီသံလီၤလၢဟီၣ်ခိၣ်န့ၣ်, တုၤဒၣ်လဲာ် တၢ်သွံၣ်န့ၣ် ကယွၤဝဲဒၣ်ထဲသိးကသ့ၣ်အကိာ်, ပထံၣ်ဘၣ်လၢလံာ်စီဆှံပူၤတဲဝဲဒၣ်ရှဲရှဲလဲလဲလီၤ. ဒီးတၢ်သးထီၣ်လီခီနွံဖျၢၣ်တဖျၢၣ်ဒ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်စံၣ်ညီၣ်မုၣ်ကီၤလံၢ်လီၤ. အဝဲန့ၣ်ဝံၤဒီး ခရံာ်ကပၢတၢ်နံၣ် 1000, ခရံာ်ကပၢတၢ်နံၣ် 1000 အပူၤန့ၣ် အဆိကတၢၢ်န့ၣ် တၢ်ဖျီအမုာ်ဖးဒိၣ်, ပှၤလၢအစူၢ်က့ၤနာ်က့ၤအီၤဒီးခရံာ် ကမၤဝဲဒၣ်တၢ်အီၣ်တၢ်အီအမုာ်ဖးဒိၣ်. မ့ၢ်ဝံၤဒီးပှၤတနီၤနီၤလၢအအိၣ်မူဒံးခရံာ်အဂီၢ်သ့ၣ်တဖၣ် ကမၤန့ၢ်ဝဲဒၣ်တၢ်ခွဲးတၢ်ယာ်လၢကဘၣ်ပၢပၢတၢ်သ့ၣ်တဖၣ်န့ၣ် တၢ်ကခွဲးခးလီၤအီၤ. မ့ၢ်ဝံၤဒီး ပှၤလၢအမၤန့ၢ်ခိၣ်သလုးသ့ၣ်တဖၣ် တၢ်ကဟ့ၣ်အီၤခိၣ်သလုး ခရံာ်ကမၤဆူးပ့ဘှဲဝဲန့ၣ်န့ၣ် တံာ်တာ်နံၣ် 1000. ဖဲန့ၣ်အခါန့ၣ် လၢဟီၣ်ခိၣ်လိၤန့ၣ် အိၣ်ဒၣ်မ့မဲာ်စယဲမဲာ်လီၤ. လၢဟီၣ်ခိၣ်လာ်ဒ်မုၣ်ကီၤလံၢ်ဘၣ်တၢ်စၢဃာ်အီၤနံၣ် 1000. အဝဲန့ၣ်မ့ၢ်ဝံၤမးတၢ်စံၣ်ညီၣ်နံၤအိၣ်. အဃိသတးဒီး တနံၤညါအံၤ ဒ်ယတဲတ့ၢ် ဒီပုၢ်ဝဲၢ်လၢအတတူၢ်လိာ်ဘၣ်ဒ်ခရံာ်သ့ၣ်တဖၣ် မ့ၢ်တၢ်ဆၢကတီၢ်လၢနကတူၢ်လိာ်ခရံာ်အခဲအံၤန့ၣ် အဂ့ၤကတၢၢ်လီၤ. တစဲးခံဒံးဘၣ်. တမ့ၢ်လၢပတဲပျံၤလီၤ ပတဲဖုၣ်လီၤပသးဘၣ်. ပအဲၣ်ဒိးတဲဘၣ်သုလၢကစၢ်ယွၤအဲၣ်သုဒီးဟ့ၣ်သုတၢ်ဆၢကတီၢ် အဝဲအံၤမ့ၢ်ဝဲဒၣ်ခရံာ်အိၣ်ဖျဲၣ်လီၤ. ခရံာ်မ့ၢ်တအိၣ်ဖျဲၣ် ပကဘၣ်တၢ်စံၣ်ညီၣ်ကိးဂၤဒဲးလီၤ. မ့ၢ်လၢခရံာ်အိၣ်ဖျဲၣ်အဃိ ပကဘၣ်ပူၤဒီးဟီၣ်ခိၣ်အတၢ်စံၣ်ညီၣ်, တၢ်စံၣ်ညီၣ်ခဲလၢာ်ဒီး ပဒိးန့ၢ်ဘၣ်တၢ်ထူၣ်ဖျဲးအဃိန့ၣ် အဝဲအံၤမ့ၢ်ဝဲဒၣ် တၢ်ဂ့ၢ်ဖိလၢ တဂီၤညါအံၤ ပမၤလိသကိးလၢ ယိၤဟၣ် 3:18 န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤလၢအဒိကနၣ်တၢ်သ့ၣ်တဖၣ် က